Hello နီၤ, အဝဲန့ၣ်တနံၤညါအံၤန့ၣ်နီၤ, ယကစးထီၣ် live လၢ YouTube မ့ၢ်နီၤ, စးထီၣ်တနံၤညါအံၤန့ၣ် အနၣ်ရံၣ် 10 န့ၣ် ယက live ဝဲဒၣ်ကိးမုၢ်နံၤဒဲးမ့ၢ်နီၤ. ဘၣ်မနုၤအဃိလဲၣ် ယစံးဝဲဒၣ် Facebook နီၤ, Facebook န့ၣ် ယ live န့ၣ် အညီဘျီဒ်န့ၣ် ဒ်သိးပှၤကွဲး comment သ့ၣ်မတၤသ့ၣ်ညီမ့ၢ်နီၤ, နာ်က့ ယမ့ၢ်ဘၣ် edit တၢ်တမံၤမံၤန့ၣ်မ့ၢ် အဒိယမ့ၢ်သးလီ change တၢ်တမံၤမံၤ page အမံၤသ့ၣ်မ့ၢ်ဂ့ၤ ဘၣ်ဃး video မ့ၢ်ဂ့ၤ တၢ်လၢယလိၣ်ဘှီဘၣ်မ့ၢ်ဝဲဒ်န့ၣ် ယမၤတညီဘၣ်လၢ Facebook န့ၣ်နီၤ. အဃိသတးန့ၣ် မ့မ့ၢ် YouTube အီၤဒ်န့ၣ် ယမ့ၢ်လိၣ် edit တၢ်မ့ၢ်ဂ့ၤ change မ့ၢ်ဂ့ၤ အဝဲညီတစဲး အဃိသတးန့ၣ် ယ change လၢ အဝဲန့ၣ် YouTube မ့ၢ်နီၤ. အဃိသတးန့ၣ် ပှၤတနီၤနီၤလၢအလဲၤနုာ်လၢ YouTube တဘၣ်အီၤဒ်န့ၣ် ယ live လၢဖဲအံၤမ့ၢ်ဝံၤအီၤန့ၣ် ယကက့ၤပာ်ထီၣ်က့ၤန့ၢ်သုလၢအဝဲန့ၣ် Facebook page ပူၤမ့ၢ်နီၤ. အဃိသတးန့ၣ် တဟါညါအံၤအီၤဒ်န့ၣ်နီၤ ယအဲၣ်ဒိးအဝဲန့ၣ် တဲပျးသုတၢ်ဂ့ၢ်အရ့ဒိၣ်ဝဲဒၣ် အရ့ဒိၣ်ဝဲဒၣ်ခံခါနီၤ. တၢတခါန့ၣ် ဘၣ်ဃးဝဲဒၣ်လၢ တနံၤညါအံၤန့ၣ် လၢ Congress ပူၤန့ၣ်နီၤ နူဟါစၢ hello တနံၤညါအံၤန့ၣ်လၢ Congress ပူၤန့ၣ် အဝဲဟ့ၣ်ဝဲဒၣ်တၢ်ဖးမ့ၢ်နီၤ. ဟ့ၣ်ဝဲဒၣ်တၢ်ဖးန့ၣ် အိၣ်ဝဲဒၣ်ခံခါနီၤ. တၢတခါန့ၣ် အမၤဝဲဒၣ်တၢ်ဆီတလဲဝဲဒၣ် အဝဲသ့ၣ် Congress အတၢ်ဖံးတၢ်မၤ အတၢ်ဖံးတၢ်မၤ ပတဲတၢ်လဲၣ် အကျိၤအကျဲနီၤ. တၢတခါန့ၣ် ဟ့ၣ်ဝဲဒၣ် ဆှၢထီၣ်ဝဲဒၣ် ဆှၢနုာ်ဝဲဒၣ်တခါန့ၣ် ဒီး debate ဝဲနီၤ. အဝဲန့ၣ် မ့ၢ်ဝံၤအီၤဒ်န့ၣ် ဟ့ၣ်ဝဲတၢ်ဖးနီၤ. အဝဲတၢတခါ ခံခါတခါအီၤဒ်န့ၣ်နီၤ အဝဲဟ့ၣ်စ့ၢ်ကီးတၢ်ဖးဘၣ်ဃးဝဲဒၣ်လၢ ကိးဝဲဒၣ် Hero Act bill တခါန့ၣ်နီၤ. Hero Act န့ၣ် အပၣ်ဃုာ်ဝဲဒၣ်ဒီး လၢ bill တခါပူၤန့ၣ် ပၣ်ဃုာ်ဝဲဒၣ်ဒီး ဆဲးလၢသုသံကွၢ်ဘၣ်ဃးဝဲဒၣ်လၢပကန့ၢ်ဘၣ်စ့ခံဘျီတဘျီဧါ တၢ်တဖၣ်န့ၣ်အဂ့ၢ်မ့ၢ်နီၤ. အဃိသတးန့ၣ်နီၤ တနံၤညါအံၤဒ်န့ၣ် ယကွၢ်ဝဲဒၣ်တၢ်ကစီၣ်တခါန့ၣ် ဒီးယမၤနီၣ်ဃာ်နီၤ. အဃိသတးန့ၣ် ယကတဲပျးသုဘၣ်ဃးဝဲဒၣ် တၢ်ခံခါန့ၣ်အဂ့ၢ်မ့ၢ်နီၤ. ဘျီဒ်န့ၣ်နီၤ တၢတခါန့ၣ် ဘၣ်ဃးဝဲဒၣ်လၢအကိးဝဲဒၣ်လၢ resolution နီၤ, resolution နီၤ, resolution န့ၣ် ဘၣ်ဃးဝဲဒၣ်ကျဲလၢကဘှါရှဲဝဲဒၣ် တၢ်ဂ့ၢ်တၢ်ကျိၤလၢ Congress ခဲအံၤန့ၣ် ခီဖျိလၢ COVID-19 လီၤမ့ၢ်ဧါ, လၢတၢ်ဆူးတၢ်ဆါတခါအံၤလီၤအဃိန့ၣ် အဝဲသ့ၣ်တဖၣ်န့ၣ် ကဘၣ်မၤတၢ်ဒ်လဲၣ်မ့ၢ်နီၤ, ကဘၣ်မၤတၢ်ဒ်လဲၣ်စံးတၢ်န့ၣ်နီၤ, အဒိကညီနုၢ်န့ၣ်ယါ ပှၤလၢအမၤတၢ်လၢ ပဒိၣ်လၢအမၤလၢ Congress ပူၤတဖၣ်နီၤ, အဝဲသ့ၣ်တဖၣ်ညီနုၢ်န့ၣ်နီၤ အိၣ်ဝဲဒၣ်လၢအကစၢ် state ယါ, အိၣ်ဝဲဒၣ်လၢအကစၢ် state ဘျီဒ်န့ၣ် မ့ၢ်ဘၣ်မၤဝဲဒၣ်ဒ်သိး မ့ၢ်ဘၣ်ကွဲးဝဲဒၣ် bill မ့ၢ်ဂ့ၤ, မ့ၢ်ဘၣ်ထီၣ်ဝဲဒၣ် Congress လၢက pass ဝဲဒၣ် ဒ်သိးကဒုးဖျိးဝဲဒၣ် bill တခါတခါမ့ၢ်ဂ့ၤန့ၣ် အဝဲသ့ၣ်န့ၣ် hello ဘျဲၣ်ဂ့ၤ, အဝဲသ့ၣ်န့ၣ် လဲၤဝဲဒၣ်လၢအဝဲန့ၣ် Washington DC နီၤ, လၢဟံၣ်ဝါ ဒီးလၢ Congress ဖဲန့ၣ် အဝဲသ့ၣ်လဲၤမၤတၢ်ဖဲန့ၣ် ဒီးတသီခံသီတနွံဧါ ကွၢ်လၢအဝဲန့ၣ် တၢ်အိၣ်သးဖီခိၣ်မ့ၢ်ဝံၤန့ၣ်နီၤ, ဒိ တၢ်မၤမ့ၢ်ဝံၤန့ၣ် အဝဲသ့ၣ်က့ၤယူၤကဒါက့ၤလၢအကစၢ် state ဒီးအကစၢ်လဲၤဟံၣ်ဃီမ့ၢ်နီၤ, ဒ်န့ၣ်မ့ၢ်နီၤ. နာ်က့ ခဲခဲအံၤန့ၣ်အီၤဒ်န့ၣ် ခီဖျိလၢ COVID-19 လီၤဒီး ပတဲတၢ်လဲၣ် တၢ်လဲၤတၢ်က့ၤနာ်က့ တၢ်လဲၤတၢ်က့ၤနာ်က့သ့ၣ် ပှၤထုးစှၤလီၤ. ဘျီန့ၣ် ကသံၣ်သရၣ်တဖၣ်မ့ၢ်ဂ့ၤ ပှၤလၢအမၤတၢ်လၢတၢ်ဆါဟံၣ်ဆါဒၢ ဘၣ်ဃးလၢမူဒါအိၣ်တဖၣ်န့ၣ် ဟ့ၣ်ကူၣ်ဟ့ၣ်ဖးဒီးဟ့ၣ် တဲဝဲဒၣ်လၢမ့ၢ်တသ့ဖဲအသ့န့ၣ်နီၤ ပဘၣ်အိၣ်လၢဟံၣ်မ့ၢ်ဧါ, ပဘၣ်အိၣ်လၢဟံၣ် ဒီးပကဘၣ် keep ဝဲဒၣ် distance နီၤ, ပကဘၣ်ပာ်ဝဲဒၣ်တၢ်ဒ့စၢၤမ့ၢ်နီၤ, ပတဘၣ်ပတဲတၢ်လဲၣ် အိၣ်ဖှိၣ်ရိဖှိၣ်ဒီဒူၣ်ဘၣ်. ဒီးနဘၣ်နၢ်ပၢၢ်လၢ Congress ပူၤန့ၣ် ပှၤမၤတၢ်န့ၣ် အိၣ်ဝဲဒၣ်လၢ အကယၤမ့ၢ်နီၤ, အကယၤလၢကယၤမ့ၢ်နီၤ. ဘၣ်မနုၤဃိလဲၣ် state တဘ့ၣ်န့ၣ် state တဘ့ၣ်န့ၣ် အခၢၣ်စးခံဂၤမ့ၢ်ဧါ, state တဘ့ၣ်န့ၣ် အခၢၣ်စးခံဂၤဒီးလၢ ပၣ်ဃုာ်စ့ၢ်ကီးလၢပှၤမၤတၢ်လၢအဃးဃၢၤနီၤ, အဒိဒ်သိး ပှၤဘၣ်မူဘၣ်ဒါလၢအကွဲးနီၣ်တၢ်မ့ၢ်ဂ့ၤ, ပှၤဘၣ်မူဘၣ်ဒါလၢ အမၤဝဲဒၣ် ပတဲတၢ်လဲၣ် အဒိတၢ်ဂီၤမ့ၢ်ဂ့ၤ, အထၢတၢ်ကစီၣ်မ့ၢ်ဂ့ၤ, အဃိသတးန့ၣ် အိၣ်ဒီဒူၣ်န့ၣ် ကတံၤဒီးပှၤအါမ့ၢ်နီၤ. အဃိသတးန့ၣ် အိၣ်ဖှိၣ်ကန့ၣ်န့ၣ်နီၤ ညီဝဲဒၣ်လၢတၢ်ဆူးတၢ်ဆါကရၢ်လိာ်သးမ့ၢ်နီၤ. အဃိသတးန့ၣ်နီၤ Democrats တပၤနီၤ အဝဲကွဲးထီၣ်ဝဲဒၣ် bill နီၤ, ယဟံးန့ၢ်အိၣ်ဘူးဒီးကဘီယူၤ, ကဘီယူၤ လံာ်မ့ၣ်အူတိၢ် နနၢ်ဟူလံာ်မ့ၣ်အူသီ, အဝဲန့ၣ် အဝဲသ့ၣ်ကွဲးထီၣ်ဝဲဒၣ် bill လၢ resolution နီၤ, ကိးဝဲဒၣ်မံၤလၢ resolution စံးတၢ်န့ၣ်နီၤ ပကတဲတၢ်လဲၣ် အဝဲသ့ၣ်ဃ့ထီၣ်ဝဲဒၣ်လၢ ပဒိၣ်တဖၣ်န့ၣ် ကမၤတၢ်လၢအစီၤစိနီၤ, အစံးတၢ်န့ၣ် ခဲအံၤန့ၣ် ပအိၣ်ဒီး internet မ့ၢ်ဧါ, ပအိၣ်ဒီး internet ဒီးပအိၣ်ဒီးအဝဲန့ၣ် device ဒ်သိး ပအိၣ်ဒီး phone သ့ၣ် computer သ့ၣ်ဒီးအဂုၤအဂၤနီၤ, app သ့ၣ်ဒီဒူၣ်လၢ နမၤစီၤစိဒၣ်သ့မ့ၢ်နီၤ, နကိး video conference ဧါ, နမၤတၢ်လၢဟံၣ်ဒီး နဆှၢလၢ email န mail နဆှၢလၢ mailbox သ့ၣ် အိၣ်ဝဲဒၣ်ကလုာ်ကလုာ်လီၤ. အဃိသတးန့ၣ်ခဲ sorry အဝဲလီၤမၢ်ကွံာ်နီၤ, က့ၤကိးညါလၢယက့ၤ resume ဂ့ၤအီၤန့ၣ်နီၤ, အဃိသတးန့ၣ် အဘၣ်မနုၤလဲၣ် တသ့ၣ်ညါဘၣ် အဝဲလီၤပံာ်ချၢနီၤ. Okay, အဝဲန့ၣ် ခီဖျိလၢခဲခဲအံၤန့ၣ် ပအိၣ်ဒီး device သ့ၣ်မ့ၢ်ဧါ, phone သ့ၣ် computer သ့ၣ်မတၤသ့ၣ် အဃိသတးန့ၣ် ပမၤတၢ်လၢဟံၣ်န့ၣ်သ့လီၤမ့ၢ်နီၤ. အဃိသတးန့ၣ်လၢ Democrats တပၤန့ၣ် အဝဲကွဲးထီၣ်ဒၣ်ဘ့ၣ်ဒီး အဝဲန့ၣ်တီထီၣ်ဝဲဒၣ်လၢနီၤ Congress တပၤန့ၣ်နီၤ ဒ်သိးပဒိၣ်တဖၣ်န့ၣ် ကမၤတၢ်လၢတဂၤလၢအလီၢ်အကျဲတဝဲ လၢအရူမ့ၢ်ဂ့ၤ လၢအဟံၣ်ဃီမ့ၢ်ဂ့ၤ လၢအကစၢ် state တဝဲ, ဒီးန့ၣ် တလိၣ်ဟဲယူၤလၢအဝဲန့ၣ် Washington DC လၢ ကဟ့ၣ်တၢ်ဖးအဂီၢ်မ့ၢ်ဂ့ၤဘၣ်နီၤ, ပကတဲဒ်လဲၣ် ကဟ့ၣ်တၢ်ဖးလၢအဝဲန့ၣ် online ပူၤလီၤနီၤ. အဝဲတီထီၣ်ဝဲဒၣ် bill တခါန့ၣ် ဒီးတနံၤညါအံၤန့ၣ် ဘၣ်ဃးလၢ bill တခါန့ၣ်နီၤ အဝဲန့ၣ် ဒ်ညီနုၢ်အသိးလီၤနီၤ, အဝဲသ့ၣ်မ့ၢ်တီထီၣ်တၢ်တမံၤမံၤန့ၣ် တမ့ၢ်လၢပှၤကိးဂၤဒဲးအၢၣ်လီၤဆီၣ်ထွဲခဲလၢာ်ဘၣ်နီၤ. လၢ Congress ပူၤန့ၣ်နီၤ ပှၤမၤတၢ်န့ၣ်နီၤ ယကကွၢ်စးဝဲနီၤ Congress ပူၤန့ၣ် member ဝဲဒၣ် ဆံးအါလဲၣ်နီၤ, လၢ 2020 အဝဲန့ၣ် 20 နီၤ, ခဲခဲအံၤန့ၣ် အိၣ်ဝဲဒၣ် 233 ဂၤမ့ၢ်နီၤ, 233 ဂၤ, ဒီးခဲခဲအံၤန့ၣ် ယနၢ်ဟူဝဲဒၣ်လၢ အဝဲသ့ၣ် elect မ့ၢ်နီၤ, အဝဲသ့ၣ်ဃုထၢထီၣ်စ့ၢ်ကီးဝဲဒၣ် member အသီလၢ ခဲကတနွံန့ၣ် ကပာ်ဂၢၢ်ပာ်ကျၢၤ ကပာ်ပနီၣ်ဝဲမ့ၢ်နီၤ. အဃိသတးန့ၣ် ထဲလီၤလၢ Congress member န့ၣ် အိၣ်ဝဲဒၣ်နီၤ 233 ဂၤနီၤ, ဒီးဒ်သိးယတဲန့ၣ် ပှၤမၤတၢ်အဃၣ်ဃၢၤအိၣ်ဒီဒူၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ဃ့ထီၣ်ဝဲဒၣ်နီၤ, ကွဲးထီၣ်ဝဲဒၣ်လၢကမၤတၢ်လၢတဂၤအံၤတဂၤဃီနီၤ, ဒ်န့ၣ် ဒီးတနံၤညါအံၤန့ၣ် အဝဲသ့ၣ် အါတက့ၢ်လၢ Republican တပၤနီၤ, နဘၣ်သ့ၣ်ညါဒၣ် ထံရူၢ်ကီၢ်သဲးအခိၣ်သ့ၣ်ခံဖုလၢအမဲရကၤန့ၣ် Democratic ဒီး Republican ဘၣ်မနုၤဃိလဲၣ် နကနၢ်ဟူဘၣ်တလီၢ်လီၢ်အဃိသတးန့ၣ် မၤညီနုၢ်သုသးမ့ၢ်နီၤ. လၢ Republican တပၤအီၤဒ်န့ၣ်နီၤ အဝဲသ့ၣ်တတူၢ်လိာ်ဝဲဘၣ်နီၤ. အဝဲအဆိန့ၣ်နီၤ Republican တပၤန့ၣ် ဆှၢနုာ်ဝဲတဲဝဲဒၣ်လၢနီၤ ပထံကီၢ်ဝဲအံၤနီၤ တၢ်သိၣ်တၢ်သီန့ၣ် အဝဲန့ၣ် လၢအဝဲန့ၣ် မိၢ်ပၢ်ဖံဖုအစိၤနီၤ ခိၣ်နၢ်တဖၣ်န့ၣ် ပာ်လီၤတ့ၢ်ဝဲ ကွဲးပာ်တ့ၢ်ဝဲန့ၣ် တၢ်လၢအဝဲန့ၣ် ပဒိၣ်လၢအမၤလၢ Congress ပူၤန့ၣ် ကဘၣ်ဟဲလၢရူ ကဘၣ်ဟဲမၤတၢ်လၢအရူဒီး မ့ၢ်ဟ့ၣ်တၢ်ဖးမ့ၢ်ဂ့ၤနီၤ တၢ်အိၣ်ဖှိၣ်ရိဖှိၣ်မ့ၢ်ဂ့ၤန့ၣ် ကဘၣ်ဝံဘၣ်တဲာ်ဝဲဒၣ်လၢ မဲာ်သကိးမဲာ်မ့ၢ်နီၤ. ဘျီဒ်န့ၣ် တဲဝဲဒၣ်လၢအပူၤကွံာ်ပူၤကွံာ်နာ်က့ ထံကီၢ်ကွၢ်ဆၢၣ်မဲာ်တၢ်ဒ်အိၣ်လီၤနာ်က့ အဝဲန့ၣ် ပှၤလၢအမၤတၢ်ဆၢန့ၣ် တတူၢ်ဃာ်ဘၣ်, ဘၣ်ဟဲန့ၣ်ဟဲဝဲလီၤ ဟ့ၣ်လီၤဝဲအသးလီၤနီၤ. တဲဝဲဒၣ်လၢဟီၣ်ခိၣ်တၢ်ဒုးတၢတဘျီ ဟီၣ်ခိၣ်တၢ်ဒုးခံဘျီတဘျီ ဘျီဒ်န့ၣ် 9/11 နီၤ, လၢ 9/11 ဖဲလၢအဝဲန့ၣ် ပှၤမၤပျီမၤဂီၤဒၣ် ဟဲမၤဟးဂီၤဝဲဒၣ် အမဲရကၤ အဝဲန့ၣ် မုၢ်ကျိၤဝဲၤကွာ်ခိၣ်သ့ၣ်တဖၣ်ထီၣ်ခံဖျၢၣ်နီၤ, လၢအဝဲန့ၣ် New York လၢတၢ်ဆၢကတီၢ်ကီးခဲဒ်ဆၢကတီၢ်ဒၣ်လဲာ်န့ၣ် တဲဝဲဒၣ် Congress တဖၣ်န့ၣ် Congress member တဖၣ်န့ၣ် အဝဲသ့ၣ်ဟဲဝဲဒၣ်လၢအတၢ်မၤလီၤတံၢ်ဒီး အဝဲန့ၣ် မၤလၢပှဲၤဝဲအမူဒါမ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်လၢ ပတအဲၣ်ဒိးလီၤတူာ်ဘၣ် ဘျီန့ၣ် ပကဘၣ်ပၢဃာ်ဝဲဒၣ်မိၢ်လုၢ်ပၢ်လၢ်မ့ၢ်နီၤ. အဝဲသ့ၣ်တဲဝဲဒၣ် လၢ Republican တပၤဆှၢနုာ်ဝဲတဲ ပကဘၣ်ပၢဃာ်ဝဲဒၣ်မိၢ်လုၢ်ပၢ်လၢ်နီၤ. ပတဘၣ်အဝဲန့ၣ် လဲၤကပာ်ကွံာ်ဝဲဒၣ်လၢပကျဲဘၣ်နီၤ. လၢတၢ်ကီတၢ်ခဲဒ်ဆၢကတီၢ်န့ၣ် ပဘၣ်ပာ်ဖျါထီၣ်န့ၢ်ပထံဖိကီၢ်ဖိလၢနီၤ ပဟ့ၣ်လီၤပသးနီၤ တၢ်ကီတၢ်ခဲမ့ၢ်အိၣ်ဒၣ်လဲာ်န့ၣ် ပဟဲတုၤလၢပရူ ပဟဲမၤတၢ်တုၤနီၤ. အဝဲဆှၢနုာ်ဝဲဒၣ်ဒ်န့ၣ် ဘျီဒ်န့ၣ်လၢအဝဲန့ၣ် Democrats တပၤန့ၣ်နီၤ Democrats တပၤန့ၣ်အီၤဒ်န့ၣ် အဝဲထီဒါဝဲ အဝဲထီဒါဝဲန့ၣ် တဲဝဲဒၣ်လၢ အတတူၢ်လိာ်ဝဲဘၣ်နီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ်ပူၤကွံာ်န့ၣ် တဲဝဲဒၣ်ပထိၣ်သတြီၤဝဲဒၣ်တၢ်အိၣ်သးတခါတခါန့ၣ်တသ့ဘၣ်. တၢ်လၢမ့ၢ်ကြၢးဆီတလဲန့ၣ် ဘၣ်ဆီတလဲ ခဲခဲအံၤန့ၣ် အမဲရကၤဖိန့ၣ် သံအါန့ၢ်ဒံးဝဲဒၣ် သံအါဝဲဒၣ် 80000 ဘျဲၣ်နီၤ, 87000 ဘျဲၣ်လံနီၤ, တနံၤညါအံၤန့ၣ်နီၤ, 87000 ဘျဲၣ်. ဘျီဒ်န့ၣ် ပှၤလၢအဒိးန့ၢ်ဘၣ်ဝဲဒၣ် COVID-19 န့ၣ် အိၣ်ဝဲဒၣ် တကကွဲၢ်ဘျဲၣ်လၢအမဲရကၤပူၤ. အဃိသတးန့ၣ် အဝဲတဲဝဲဒၣ်လၢ ခိၣ်နၢ်မ့ၢ်ဂ့ၤနီၤ, လၢပှၤလၢသ့ၣ်ညါနၢ်ပၢၢ်တၢ်လၢကသံၣ်ကသီတပၤ တဲဝဲဒၣ်လၢပကဘၣ်အိၣ်ကၠီကၠိ, ပကဘၣ်အိၣ်လၢဟံၣ်လၢဃီ, ပကဘၣ်မၤတၢ်လၢကၠီကၠိအဃိသတးန့ၣ်နီၤ, တမ့ၢ်လၢပကွၢ်ထဲလီၤလၢပဘၣ်ဟဲတုၤလၢရူဘၣ်. တၢ်ဖံးတၢ်မၤလၢပကြၢးမၤဝံၤန့ၣ် ပမၤဝံၤအီၤလၢဟံၣ်ဃီပူၤသ့, ပမၤဝံၤအီၤလၢပလီၢ်ပကျဲသ့, ဒီးတၢ်ဂ့ၢ်ကီတအိၣ်လၢနက vote ဝဲဒၣ်လၢ online, နကဟ့ၣ်တၢ်ဖးလၢ online မ့ၢ် နကဆှၢလံာ်ဆှၢလဲၢ်မ့ၢ်ဂ့ၤဘၣ်. ဒီးတဲဝဲဒၣ်လၢ တမ့ၢ်လၢပပျံၤတၢ်, တမ့ၢ်လၢပတူၢ်ဃာ်အဃိ ပတအဲၣ်ဒိးဟဲလၢအဝဲန့ၣ် Washington လဲၤလၢရူဒီးလဲၤမၤတၢ်ဒ်န့ၣ်ဘၣ်. ပကဘၣ်ကွၢ်လၢပှၤတဝၢအဂီၢ် ပှၤအါဂၤအဂီၢ်. တၢ်ဆါတခါအံၤန့ၣ် မ့ၢ်ဒိးန့ၢ်ပှၤကညီတဂၤန့ၣ် အရၤလီၤသးန့ၣ် ချ့မးဒီး အကူၣ်ဝဲနီၤ, အဘၣ်ကူၣ်ဘၣ်ဂာ်န့ၣ် ချ့ဒိၣ်န့ၢ်ဒံးအဝဲန့ၣ် ထိၣ်ဆီတၢ်ဆါနီၤ, တၢ်ဘၣ်တမုာ်တၢ်ဆါန့ၣ် သၢစးမ့ၢ်နီၤ. အဃိသတးန့ၣ် အဝဲတဲဝဲဒၣ်လၢပကဘၣ်နီၤ ပကဘၣ်ကွၢ်လၢပပှၤတဝၢအဂီၢ် ပပှၤကမျၢၢ်အဂီၢ်, ဒီးပကဘၣ်အဝဲန့ၣ်ကွၢ်လၢပထံကီၢ်အဂီၢ်. အဃိသတးန့ၣ် တၢ်လၢပကြၢးဆီတလဲန့ၣ် ပဘၣ်ဆီတလဲမ့ၢ်နီၤ. အဝဲဆှၢနုာ်ဝဲဒၣ်ဒ်ဒ်န့ၣ်, ဒီးယအဲၣ်ဒိးတဲတစဲးလၢယတၢ်ထံၣ်မ့ၢ်နီၤ, လၢပှၤခံဖုအံၤန့ၣ် အတၢ်ထီဒါလိာ်သးအဖီခိၣ်လၢတၢ်ဂ့ၢ်တခါအံၤ တၢ်ဆှၢနုာ်ဒီးတၢ်ထီဒါလိာ်သးန့ၣ် ယထံၣ်ဝဲဒၣ်ယသးန့ၣ်ဒုးလီၤပလိာ်လၢ Democrat တပၤမ့ၢ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် တၢ်ဆါ နထိၣ်သတြီၤဝဲဒၣ်တၢ်ဆါတခါအံၤလၢအဝဲန့ၣ် ဟီၣ်ခိၣ်တၢ်ဒုးခံဘျီဘျီတသ့ဘၣ်. နထိၣ်သတြီၤဝဲဒၣ်တၢ်ဆါတခါအံၤဝဲဒၣ်လၢ 9/11 တသ့ဘၣ်. ဘၣ်မနုၤဃိလဲၣ် တၢ်တခါအံၤန့ၣ် အရၤလီၤသးအလီၤဆီ 9/11 န့ၣ် အကဲထီၣ်န့ၣ် ကဲထီၣ်လၢ New York လီၤယၤ. ပှၤပျံၤတၢ်ဖုးတၢ်မ့ၢ်ဂ့ၤ ကဲထီၣ်ဝံၤတဘျီဃီန့ၣ် ပှၤပာ်လီၤအါထီၣ် security မ့ၢ်ဧါ, ဒီးအဝဲန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. နာ်က့မ့မ့ၢ်တၢ်ဆါတခါအံၤန့ၣ် တထံၣ်အီၤလၢနမဲာ်ချံဘၣ်နီၤ, အဃၢၤန့ၣ် နတထံၣ်လၢနမဲာ်ချံဘၣ်. ဒီးနလဲၤထီၣ်က့ၤလီၤဒ်န့ၣ် တမ့ၢ်ထဲလၢနကစၢ်တဂၤအဂီၢ်ဘၣ်. နလဲၤလၢပှၤအိၣ်ဖှိၣ်ရိဖှိၣ်အါလီၤ. ဘျီနဟဲက့ၤရၤလီၤတၢ်ဆူးတၢ်ဆါခါအံၤလၢနဟံၣ်ဖိဃီဖိနပှၤတဝၢ အဃိသတးန့ၣ် ယတူၢ်လိာ်ဝဲဒၣ် ယတၢ်ထံၣ်အီၤဒ်လီၤပလိာ်ဝဲဒၣ်လၢ Democrat တပၤမ့ၢ်နီၤ. အဃိသတးန့ၣ် ခဲအံၤဒ်န့ၣ် အဝဲသ့ၣ် vote ဝဲနီၤ, vote ဝဲဒၣ်ခံဝီမ့ၢ်နီၤ, တၢတဝီန့ၣ်နီၤ တၢတဝီန့ၣ် လၢ Democrat တပၤနီၤ, vote ဝဲန့ၣ် Democrat တပၤန့ၣ် 207 ဂၤန့ၣ် ဆှၢနုာ်ဝဲဒၣ်, ဆှၢနုာ်ဝဲနီၤ, တူၢ်လိာ်ဝဲမ့ၢ်နီၤ, ဆှၢနုာ်ဝဲ ထဲလီၤလၢ Democrat တပၤလီၤ. မ့မ့ၢ်လၢ Republican တပၤန့ၣ်နီၤ အဝဲန့ၣ် အဆှၢနုာ်တအိၣ်နီတဂၤဘၣ်နီၤ, အဆှၢနုာ်တအိၣ်နီတဂၤဘၣ်, အတူၢ်လိာ်တအိၣ်နီတဂၤဘၣ်, အထီဒါဝဲန့ၣ်နီၤ 184 ဂၤနီၤ, လၢအဝဲန့ၣ် Republican တပၤ, ဘျီလၢ Democrat အီၤဒ်န့ၣ် အထီဒါဝဲန့ၣ် အိၣ် 14 ဂၤနီၤ, ပာ်ဖှိၣ်ခဲလၢာ် ပာ်ဃုာ်ဒီး Independent တဂၤ, Independent န့ၣ် အကဲဝဲဒၣ် Congress ပဒိၣ်လၢအတပာ် အကဲဝဲဒၣ် အတမၤဘျါစဲသးဒီး Democrat မ့ၢ်ဂ့ၤ Republican မ့ၢ်ဂ့ၤဘၣ်, အကဲဝဲဒၣ် ပှၤသဘျ့တဂၤလီၤ အဝဲန့ၣ်ဒ်န့ၣ်မ့ၢ်နီၤ, အဃိဒ်န့ၣ် အတတူၢ်လိာ်ဝဲဘၣ်နီၤ, ယဆိကမိၣ်အိၣ်တဂၤစ့ၢ်ကီးလီၤဒီးအတတူၢ်လိာ်ဝဲဘၣ်, ဒီးပှၤလၢအဆှၢနုာ်ဝဲဒၣ်န့ၣ် အတူၢ်လိာ်ဝဲန့ၣ် အိၣ်ဝဲဒၣ် 207 ဂၤ, ဒီးအထီဒါဝဲန့ၣ် အိၣ်ဝဲဒၣ် 199 ဂၤ, ဒီးအဝဲန့ၣ် Congress member လၢအတဟ့ၣ်တၢ်ဖးန့ၣ် အိၣ် 24 ဂၤနီၤ, နာ်က့ပှၤကွၢ်ဝဲဒၣ်လၢ ပှၤဟ့ၣ်တၢ်ဖးနီၣ်ဂံၢ်န့ၣ်နီၤ လၢအတူၢ်လိာ်နီၤ, အတူၢ်လိာ်န့ၣ် အိၣ်ဝဲဒၣ် 207 ဂၤန့ၣ် အါအဃိသတးန့ၣ်နီၤ Congress ပာ်ပနီၣ်ဝဲဒၣ်လၢ adopt မ့ၢ် adopt စံးတၢ်န့ၣ် ကဟံးန့ၢ်ဝဲဒၣ်အဝဲန့ၣ် resolution တခါအံၤ ကျဲတခါအံၤမ့ၢ်နီၤ, ဒ်သိးအဝဲန့ၣ် Congress member ကမၤကၠီၤကၠိတၢ်လၢအဟံၣ်အဃီဒီးက vote လၢ online ပူၤနီၤ, နာ်က့အဝဲသ့ၣ်တဲဝဲတၢ်ခါအံၤန့ၣ် တမ့ၢ်ဝဲဒၣ်တစိၤသး ဒ်သိး တမ့ၢ်လၢကဆီတလဲတပယူာ်ဃီဘၣ်မ့ၢ်နီၤ, ကဲလီၤလၢတစိၤတလီၢ် ဖဲလၢတၢ်ဆူးတၢ်ဆါလီၤကအံၤအဆၢကတီၢ်, ဒီးဒ်သိး COVID-19 တၢ်ဆါတခါအံၤန့ၣ် မ့ၢ်လီၤမၢ်က့ၤဂ့ၤ မ့ၢ်လီၤကယၤဂ့ၤ ပှၤမ့ၢ်ထံၣ်န့ၢ်ဂ့ၤ vaccine မ့ၢ်ဂ့ၤဒီး ပှၤ control အီၤမ့ၢ်န့ၣ်န့ၣ် အဝဲသ့ၣ်က့ၤမၤက့ၤတၢ်ဒ်သိးညီနုၢ်အသိးလီၤမ့ၢ်နီၤ, အဝဲသ့ၣ်တဲဝဲဒၣ်လၢ မၤသကိးတၢ်လၢမဲာ်သကိးမဲာ်န့ၣ် Democrats န့ၣ် အဝဲတူၢ်လိာ်ဝဲနာ်က့ အဝဲတဲဝဲဒၣ်လၢမၤသကိးလၢမဲာ်သကိးမဲာ်န့ၣ် အဂ့ၤကတၢၢ်လီၤမ့ၢ်နီၤ, အဝဲသ့ၣ်ဘၣ်ဆှၢထီၣ်ဝဲတၢ်တခါအံၤန့ၣ်နီၤ, ခီဖျိလၢဒ်သိးကဒီသဒၢတၢ်ဆူးတၢ်ဆါတခါအံၤအဂီၢ်လီၤမ့ၢ်နီၤ, အဝဲသ့ၣ်တဲဝဲ, ဒီးခံဝီတဝီန့ၣ်နီၤ ခံဝီတဝီနီၤ ဒ်သိးအဝဲန့ၣ် okay, forward ကဒီးခံဝီတဝီန့ၣ်နီၤ resolution ခံဝီတဝီန့ၣ်နီၤ အဆှၢနုာ်န့ၣ်အိၣ်ဝဲဒၣ် 217 ဂၤနီၤ, 217 ဂၤ, ဒီးအဝဲန့ၣ် အထီဒါနီၤ, အထီဒါန့ၣ်အိၣ်ဝဲဒၣ် 189 ဂၤနီၤ, ဒီးအဆၢနုာ်န့ၣ် အကဲ Democrats လဲၣ်လဲၣ်လီၤနီၤ, ဒီးအထီဒါန့ၣ် အကဲဝဲဒၣ် Republican လဲၣ်လဲၣ်လီၤ, နာ်က့ Democrats န့ၣ် အထီဒါန့ၣ် အိၣ်သၢဂၤလီၤ. ဘျီဒ်န့ၣ်နီၤ လၢအတ vote အတဟ့ၣ်တၢ်ဖးအီၤဒ်န့ၣ် အိၣ် 24 ဂၤမ့ၢ်နီၤ, နာ်က့ ဒ်လဲၣ်ဂ့ၤဂ့ၤသ့ၣ် ပှၤဆှၢနုာ်နီၣ်ဂံၢ်န့ၣ် အါဒိၣ်န့ၢ်ဒံးပှၤထီဒါအဃိသတးန့ၣ် resolution တခါန့ၣ် ခိးမ့ၢ်ဘၣ် Congress adopt ဝဲမ့ၢ်နီၤ, bill တခါန့ၣ် pass မ့ၢ်နီၤ, အိၣ်လီၤလၢအဝဲန့ၣ် လၢခံန့ၣ် president ကဘၣ် sign လီၤက့ၤအမံၤဘၣ်ဒ်န့ၣ် အဝဲန့ၣ် အကဲထီၣ် bill အကဲထီၣ်ဝဲဒၣ် legislation လီၤမ့ၢ်နီၤ. ဘျီဒ်န့ၣ် မ့မ့ၢ်လၢအဝဲန့ၣ် ဃ့ထီၣ်ဝဲဒၣ်မ့ၢ် ပှၤတနီၤနီၤဃ့ထီၣ်ဝဲဒၣ်လၢဒ်သိးကက့ၤဆိကမိၣ်လီၤတံၢ်က့ၤ ဒီးအဝဲန့ၣ် ကဟ့ၣ်တၢ်ဖးအသီတဝီဧါ မ့ၢ်တၢ်ခါန့ၣ်အီၤဒ်န့ၣ် ပှၤဃ့ထီၣ်ကဒီးတၢ်ဖးန့ၣ်နီၤ Democrats တပၤန့ၣ် အဝဲန့ၣ် ပှၤလၢအတဲဝဲဒၣ်လၢတလိၣ်ဟ့ၣ်လၢတၢ်ဖးသီတဝီဘၣ်န့ၣ် အိၣ်ဝဲဒၣ် 209 ဂၤနီၤ, 209 ဂၤန့ၣ် အကဲဝဲဒၣ် Democrats ဒီးအဝဲန့ၣ် Independent န့ၣ် ပၢ်တဂၤနီၤ, ပှၤ 208 ဂၤန့ၣ် ကဲ Democrats. မ့မ့ၢ်လၢ Republican တပၤန့ၣ် တတူၢ်လိာ်ဘၣ်န့ၣ် တတူၢ်လိာ်ဘၣ်လီၤ, ဃ့ထီၣ်လၢပှၤကလဲၤ ပှၤက ကွၢ်ကဒါက့ၤအသီတဝီမ့ၢ်နီၤ, ကွၢ်ကဒါက့ၤအသီတဝီန့ၣ် 198 ဂၤနီၤ, အဆှၢထီၣ်ဝဲဒၣ်လၢပှၤကကွၢ်ကဒါက့ၤအသီတဝီန့ၣ် 198 ဂၤ နာ်က့ ပှၤလၢအဆှၢထီၣ်လၢတလိၣ်ကွၢ်ကဒါက့ၤအသီတဝီဘၣ်နီၤ, bill တခါအံၤန့ၣ် ကဘၣ်ဖျိလီၤန့ၣ် အိၣ်ဝဲဒၣ် 209 ဂၤအဃိသတးန့ၣ်နီၤ, ဘၣ်ဃးလၢ resolution တခါနီၤ, resolution န့ၣ် ကဲဝဲဒၣ်ဒ်သိး Congress ကဆီတလဲအတၢ်မၤကျိၤကျဲမ့ၢ်နီၤ, နာ်က့ကိးဝဲလၢကလၤဝါကျိာ်လၢ resolution တခါအံၤန့ၣ် ခဲအံၤန့ၣ် တၢ်ဂ့ၢ်တခါန့ၣ်ဝံၤလံ, ဝံၤလံစံးတၢ်န့ၣ် အဝဲသ့ၣ်တပိာ်လၢအသီတဝီဘၣ်, ကတအိၣ်ဖှိၣ်လၢအသီတဝီ, တဟ့ၣ်လၢတၢ်ဖးသီတဝီဘၣ်, နာ်က့ကတၢၢ်ပိာ်ဒံးမ့ၢ်နီၤ, ကတၢၢ်ပိာ်ဒံး အဝဲသ့ၣ်တဲဝဲဒၣ်လၢအရ့ဒိၣ်လၢ party ခံဖုလၢာ်န့ၣ် ကဘၣ်သးလီၤပလိာ်မ့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်ခံဖုလၢာ်ဘၣ်မၤသကိးတၢ်မ့ၢ်ဧါ. အဃိသတးန့ၣ်နီၤ မ့ၢ်ဘၣ်ဃးလၢ bill တခါန့ၣ်အီၤဒ်န့ၣ်နီၤ တနံၤညါအံၤဒ်န့ၣ် ဖျိလံ, အိၣ်တ့ၢ်လီၤလၢ president ကဘၣ် sign လီၤန့ၣ်ဝံၤလီၤ. ညီနုၢ်န့ၣ် ဒ်သိး Congress သ့ၣ်မနုၤသ့ၣ် အဝဲသ့ၣ်မၤန့ၣ် president တအိၣ်လၢအကျါဘၣ်နီၤ, president န့ၣ် အဝဲအိၣ်လီၤ sign လီၤလီၤ, အိၣ်လီၤလၢ အဝဲန့ၣ် representative နီၤ သုးခၢၣ်စးတဖၣ်မ့ၢ်နီၤ, ဒ်သိး state တဘ့ၣ်အခၢၣ်စးခံအခံမ့ၢ်နီၤ, ခၢၣ်စးတဖၣ်န့ၣ် မၤတၢ်လၢ Congress ပူၤ အဝဲသ့ၣ်ကွဲးထီၣ်လံလဲၣ် မ့ၢ်ဟ့ၣ်တၢ်ဖးတၢ်ဒုးန့ၣ် အဝဲသ့ၣ်လဲၤလဲၤလီၤ, မ့ၢ်ဝံၤအီၤဒ်န့ၣ် ကီၢ်ခိၣ်န့ၣ် အိၣ်လီၤလၢ sign လီၤစုမုၢ်ကျၢၢ်အီၤန့ၣ်ဝံၤလီၤမ့ၢ်ဒ်န့ၣ်နီၤ. ဘျီန့ၣ် ဘၣ်ဃးဝဲဒၣ်လၢ ခံခါတခါန့ၣ်နီၤ သုသံကွၢ်ဝဲဒၣ်ဘၣ်ဃးလၢ ပဒိက့ၤဝဲဆဲးခံဘျီတဘျီဧါနီၤ, ပကန့ၢ်ဘၣ်စ့ဆံးအါလဲၣ် ဆံးယံာ်လဲၣ်နီၤ, တၢ်ခါန့ၣ် သုသံကွၢ်တလီၢ်လီၢ်အဃိသတးန့ၣ် တၢ်တခါအံၤန့ၣ် အဝဲသ့ၣ်တနံၤညါအံၤန့ၣ် လၢ Congress ပူၤန့ၣ် အဟ့ၣ်ဝဲဒၣ်တၢ်ဖးအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး bill တခါလၢအကိးဝဲဒၣ် The Hero Bill နီၤ, The Hero Bill န့ၣ်နီၤ, ပၣ်ဃုာ် The Hero Bill န့ၣ် အကဲဝဲဒၣ်ပှၤဒူပှၤဃိၤ bill မ့ၢ်နီၤ, ဘၣ်မနုၤဃိအကိးဝဲဒ်န့ၣ်လဲၣ်န့ၣ်နီၤ, အါတက့ၢ်န့ၣ် bill တခါအံၤန့ၣ် ကမၤစၢၤဝဲဒၣ်အဝဲန့ၣ် essential worker နီၤ, ပှၤမၤတၢ်ဖိလၢအဝဲန့ၣ်အရ့ဒိၣ်တဖၣ်မ့ၢ်နီၤ, ဒီး တၢ်လၢအရ့ဒိၣ်လၢအပာ်ဝဲဒၣ်လၢ The Hero Act နီၤ, The Hero Act တခါအံၤ မ့ၢ်ဂ့ၤ The Hero Bill အပူၤန့ၣ်နီၤ, ပှၤဒူပှၤဃိၤအ bill တခါအံၤန့ၣ် ကဲမနုၤလဲၣ်အီၤဒ်န့ၣ် ယကတဲပျးသုနီၤ, အိၣ်ဝဲဒၣ် ခံထံၣ် သၢထံၣ် လွံၢ်ထံၣ် ယဲၢ်ထံၣ် ဃုထံၣ်ထဲန့ၣ်မ့ၢ်နီၤ, အဃိသတးန့ၣ် ယကတဲပျးသုအဝဲန့ၣ် တၢတထံၣ်အီၤဒ်န့ၣ်နီၤ, စ့လၢအဝဲသ့ၣ်ကွဲးထီၣ်ဒၣ် bill တခါအံၤန့ၣ်နီၤ, စ့အဝဲန့ၣ် 200 ကဘီနီၤ, 200 ကဘီ အကဘီ 200, အကဘီ 200 န့ၣ် ကမ့ၢ်ဝဲဒၣ် တၢ်ကမၤစၢၤဝဲဒၣ် essential workers ဒီးပှၤလၢအမၤတၢ်ဝဲဒၣ်လၢအဝဲန့ၣ်တၢ်မဲာ်ညါတဖၣ်, ဒီးပှၤလၢအမၤလၢတၢ်မဲာ်ညါတဖၣ်န့ၣ် ကဲဝဲဒၣ် ပှၤမၤတၢ်လၢအဝဲန့ၣ် grocery shop နီၤ, လၢဒ်သိး တၢ်အီၣ်တၢ်အီအဆိုင် တၢ်အီၣ်တၢ်အီဆိုင် တမ့ၢ်စားသောက်ဆိုင်ဘၣ်နီၤ, တၢ်အီၣ်တၢ်အီဆိုင် ဒ်သိးလၢ Walmart သ့ၣ်ဧါ, ဒ်သိး လၢ supermarket လၢသုလဲၤပှ့ၤဃုာ်သၣ် တၢ်ဒိးတၢ်လၣ် တၢ်အီၣ်တၢ်အီဒ်န့ၣ်တဖၣ်မ့ၢ်နီၤ, ပှၤတဖၣ်န့ၣ်ပာ်ဃုာ်, ဘျီဒ်န့ၣ် ပာ်ဃုာ်စ့ၢ်ကီးဝဲဒၣ်လၢအဝဲန့ၣ် ကသံၣ်သရၣ်မုၣ်သ့ၣ် ဒီးကသံၣ်သရၣ်သ့ၣ် ဒီးပှၤမၤတၢ်လၢကသံၣ်ကသီတပၤခဲလၢာ် လၢအဝဲန့ၣ်တဖၣ်န့ၣ်, ဒီးပာ်ဃုာ်စ့ၢ်ကီးအဝဲန့ၣ်ပၢၤကီၢ်နီၤ ပလံးတဖၣ် ဒီးပာ်ဃုာ်စ့ၢ်ကီးအဝဲန့ၣ် emergency နီၤ EMT နီၤ ပှၤလၢအမၤတၢ်လၢ emergency ဒ်သိး နမ့ၢ်ဆိးက့ဆါဘီနကိး emergency ပှၤဖဲန့ၣ်န့ၣ် ပှၤလၢ paramedic လၢအမၤတၢ်လၢ emergency လၢအဟဲဆိကတၢၢ်လၢ ဟဲကွၢ်ဆိကတၢၢ်တချုးသုလဲၤတုၤလၢတၢ်ဆါဟံၣ်တၢ်တကျါန့ၣ်, ဒီးအဝဲန့ၣ် firefighter နီၤ, ဒီးပာ်ဃုာ်စ့ၢ်ကီး ပှၤဃါဃုာ်လၢ မ့ၢ်တမၤတၢ်တသ့ဘၣ် ကဘၣ်မၤတၢ်တၢ်တဒူၣ်န့ၣ်မ့ၢ်နီၤ, ကဲဒၣ်ပှၤကဟ့ၣ်အါထီၣ်ဝဲဒၣ်အဘူးအလဲမ့ၢ်နီၤ, အဃိသတးန့ၣ် 200 billion မ့ၢ်နီၤ, အကဘီ 200 န့ၣ် ကမ့ၢ်ဝဲဒၣ်ပှၤတဖၣ်န့ၣ်အဂီၢ်, ဒီး bill တခါအံၤန့ၣ် ဃ့ထီၣ်ဝဲစ့ခဲလၢာ်န့ၣ် 3 trillion မ့ၢ်နီၤ, 3 trillion န့ၣ် အကကွဲၢ်န့ၣ် million ယၤ, billion န့ၣ် အကဘီ trillion န့ၣ် သုကိးလၢပှၤကညီကျိာ်ကလဲၣ်, ယကိးတဘၣ်အခီ ယကဃုကွၢ်က့ၤလၢအဝဲန့ၣ်, နာ်က့ဃ့ထီၣ်ဝဲစ့ 3 trillion မ့ၢ်နီၤ, ဒီး 1 trillion နီၤ, 1 trillion န့ၣ် ကလဲၤဝဲဒၣ်လၢ state, local, tribal government နီၤ, tribal government န့ၣ် ဒ်သိးပှၤထူလံၤဖိတဖၣ် အဝဲသ့ၣ်အိၣ်ဒီးတၢ်ပၢတၢ်ပြးလီၤဆီမ့ၢ်နီၤ, ဒီးစ့ကလဲၤလၢအဝဲသ့ၣ်အအိၣ်ဒီးအဝဲန့ၣ် စ့ 1 trillion မ့ၢ်နီၤ, ဒီးစ့တခါန့ၣ် ညီနုၢ်န့ၣ် ပာ်ဃုာ်ဝဲဒၣ်ဒ်သိး လၢန state ပူၤ တၢ်မၤစၢၤတမံၤမံၤဂ့ၤသ့ၣ်မ့ၢ် တၢ်ဒူၣ်န့ၣ်မ့ၢ် ကလဲၤခဲလၢာ်ခဲဆ့မ့ၢ်နီၤ, ဒီးဆူညါတခါန့ၣ်နီၤ ကဟ့ၣ်လီၤဝဲဒၣ် တၢ်ကစီၣ်လၢမုာ် အဝဲန့ၣ် second stimulus check နီၤ, check ခံဝီတဝီလၢအမဲရကၤဖိတဖၣ်နီၤ, ဒီးတဲဝဲဒၣ်မ့ၢ်နီၤ ကဟ့ၣ်ဝဲဒၣ်တဘျီလီၤနီၤ, ပတဲတၢ်လဲၣ် ကဟ့ၣ်ဒၣ် one time payment မ့ၢ်နီၤ, တဘျီလီၤ နာ်က့ ကဟ့ၣ်ဝဲဒၣ်ဒ်လဲၣ်န့ၣ်နီၤ, ကဟ့ၣ်ဝဲဒၣ် နီတဂၤန့ၣ် တမၢခံပီၢ်ကိးဂၤဒဲး, ဒ်သိးအပူၤကွံာ်န့ၣ် ဖိသၣ်န့ၣ် ဟ့ၣ်ဝဲဒၣ်ယဲၢ်ပီၢ်လီၤမ့ၢ်ဧါ, ခဲခဲအံၤန့ၣ် ကဟ့ၣ်ဝဲဒၣ် သးပှၢ်ဂ့ၤဖိသၣ်ဂ့ၤန့ၣ် တမၢခံပီၢ်ပြးမ့ၢ်နီၤ, အဃိသတးန့ၣ် တဲဝဲဒၣ်လၢ ဟံၣ်ဒူၣ်ဃီထၢတဒူၣ်န့ၣ်နီၤ အအါကတၢၢ်န့ၣ်နီၤ maximum နီၤ အါကတၢၢ်န့ၣ် ကဒိးန့ၢ်ဘၣ်ဒၣ် 6 မၢမ့ၢ်နီၤ, ပာ်ပနီၣ်ထဲန့ၣ် နဖိမ့ၢ်အိၣ်ပှဲၤဂၤပှဲၤဂၤဂ့ၤန့ၣ်နီၤ အအါကတၢၢ်န့ၣ် နကဒိးန့ၢ်ဘၣ် 6 မၢမ့ၢ်နီၤ, အဃိသတးန့ၣ် မ့မ့ၢ်ဒ်သိးအဒိ နဒီမါဝၤခံဂၤဒီးနဖိခံဂၤန့ၣ် နကန့ၢ်ဘၣ်ဆံးအါလဲၣ်, တမၢခံပီၢ်အမါတဂၤဒီး တမၢခံပီၢ်လၢအဝၤန့ၣ် 24 ပီၢ်မ့ၢ်ဧါ, 24 ပီၢ်ဒီးနဖိမ့ၢ်အိၣ်ခံဂၤန့ၣ် ဆံးအါလဲၣ်, အဝဲန့ၣ် 4 မၢ 8 ပီၢ်မ့ၢ်ဧါ, အဃိသတးန့ၣ် အဝဲန့ၣ်ကဲဝဲဒၣ်နကဒိးန့ၢ်ဘၣ်ဒၣ်ကန့ၣ်မ့ၢ်နီၤ, အဃိသတးန့ၣ် ကဟ့ၣ်စ့ခံဘျီတဘျီန့ၣ် တဂၤန့ၣ် တမၢခံပီၢ်ပြးနီၤ, နီၢ်ဒိၣ်ဂ့ၤနီၢ်ဆံးတဂၤန့ၣ် တမၢခံပီၢ်ခဲလၢာ်မ့ၢ်နီၤ, ဘျီဒ်န့ၣ် ဆူညါတခါန့ၣ်နီၤ စ့ 175 billion ဟီဒ်န့ၣ်နီၤ ကလဲၤဝဲဒၣ်လၢ housing assistance နီၤ, ဘၣ်ဃးလၢဟံၣ်ဃီတၢ်မၤစၢၤ ဘၣ်ဃးလၢ renter, homeowner ဝဲ rent နီၤ, ဒီး mortgage, utility ဝဲတၢ်တခါအံၤ ယသးခုထီၣ်ဒၣ်ကဲး အတဲဝဲဒၣ်လၢ 175 billion န့ၣ် ကလဲၤဝဲဒၣ်လၢ housing assistance န့ၣ် လၢပှၤလၢ apartment တဖၣ်မ့ၢ်ဂ့ၤ, ဒီးပှၤလၢအအိၣ်ဒီးဟံၣ်ဃီလၢအဘၣ်ဟ့ၣ်ဝဲဒၣ် mortgage တဖၣ်မ့ၢ်ဂ့ၤနီၤ, တၢ်တဖၣ်န့ၣ်နီၤ, newborn baby, newborn baby နာ်က့ ကဟ့ၣ်ဝဲလီၤနာ်က့ နကဘၣ် ယဆိကမိၣ်နကဘၣ်လဲၤဖၢနုာ်အဂ့ၢ်အကျိၤမ့ၢ်နီၤ, ကမၤဝဲဒ်လဲၣ်အီၤဒ်တသ့ၣ်ညါလီၤတံၢ်ဘၣ်, ဘၣ်မနုၤဃိလဲၣ် ညီနုၢ်န့ၣ် ပှၤလၢအမံၤမ့ၢ်တပာ်လၢ tax return ပူၤန့ၣ် တဒိးန့ၢ်ဘၣ်ဘၣ်မ့ၢ်နီၤ, ဒ်သိးယတဲအပူၤကွံာ်န့ၣ် ယဖိခွါတဂၤန့ၣ် အမံၤတပာ်လၢ 2018 tax return ပူၤဘၣ် တဒိးန့ၢ်ဘၣ်ဘၣ်, အဃိသတးန့ၣ် အမ့ၢ်အိၣ်ဖျဲၣ်သီသီဘျီဒ်န့ၣ် အဝဲအမံၤမ့ၢ်တပာ်လၢ tax return ပူၤဘၣ်အီၤဒ်န့ၣ် ယဆိကမိၣ် ကျဲ အဝဲသ့ၣ်ကဘၣ် ကျဲကဘၣ်အိၣ်လၢနကဘၣ်လဲၤထၢနုာ်မ့ၢ်နီၤ, နာ်က့တၢ်ခါန့ၣ်အီၤဒ်န့ၣ် ယကဃုသ့ၣ်ညါလၢခံမ့ၢ်နီၤ, okay ဒီးဆူညါတခါန့ၣ်နီၤ 75 billion နီၤ, 75 ကဘီန့ၣ် စ့ 75 ကဘီန့ၣ် ကလဲၤဝဲဒၣ်လၢ coronavirus testing, tracing and isolation effort နီၤ, ကလဲၤဝဲဒၣ်လၢတၢ်ဒုးဝဲဒၣ်တၢ်ဆါတခါအံၤ ဒ်သိးလၢ ပှၤ လူၤပိာ်ထွဲ testing န့ၣ် မၤကွၢ်မ့ၢ်နီၤ, tracing အီၤဒ်န့ၣ် အဒိဒ်သိး ပှၤမ့ၢ်ဒိးန့ၢ်ဘၣ်တဂၤန့ၣ် အလဲၤဒိးန့ၢ်ဘၣ်ဒၣ်ဖဲလဲၣ်တဆီဆီမ့ၢ်နီၤ, trace ဝဲဒၣ်မ့ၢ်ဒ်န့ၣ်မ့ၢ်နီၤ, အဃိသတးန့ၣ် 75 billion န့ၣ် ကလဲၤဝဲဒၣ်လၢတၢ်ဒုးဝဲဒၣ် COVID-19 နီၤ, ဒီးကတၢၢ်တခါနီၤ extension of COVID-19 unemployment program မ့ၢ်နီၤ, အတဲဝဲဒၣ် ကသုးထီထီၣ်ဝဲဒၣ် COVID-19 unemployment program မ့ၢ်နီၤ, အဝဲန့ၣ် ဒ်သိး unemployment န့ၣ် ဒ်သိးသုးတၢ်ဖံးတၢ်မၤမ့ၢ်လီၤမၢ်လၢ COVID-19 အဃိန့ၣ် သုးတီထီၣ်ဝဲဒၣ် unemployment benefit န့ၣ် ပဒိးကွၢ်ဝဲလၢသုမ့ၢ်ကြၢးဒိးန့ၢ်ဘၣ်န့ၣ်နီၤ, အဝဲကသုးဒိးန့ၢ်ဘၣ်မ့ၢ်နီၤ, အဃိသတးန့ၣ် တၢ်တခါန့ၣ် ကသုးထီထီၣ်ဝဲ ဒီးကဟ့ၣ်ဝဲဒၣ်နီၤ, ကဟ့ၣ်အါထီၣ်ဝဲဒၣ်တနွံန့ၣ် 6 ပီၢ်မ့ၢ်နီၤ, တနွံန့ၣ် dollar 6 ပီၢ်မ့ၢ်နီၤ, တုၤ until January 2021 ဒီးကသုးထီထီၣ်ဝဲဒၣ်တုၤဝဲဒၣ်လၢ လါ January 2021 မ့ၢ်နီၤ, အဃိသတးန့ၣ် လၢခဲကတနံၣ် နံၣ်ထီၣ်တဝာ်အပူၤမ့ၢ်နီၤ, အဃိသတးန့ၣ် ဒ်သိး တၢ်ဖံးတၢ်မၤမ့ၢ်လီၤမၢ်လၢ COVID-19 အဃိမ့ၢ်ဂ့ၤ ဒ်သိးတနီၤနီၤန့ၣ် ဟံၣ်ဖိဃီဖိ ဆိးက့ဟံၣ်ဖိဃီဖိဘၣ်ဝဲဒၣ်တဂၤလီၤ မ့ၢ်ဧါ ဘၣ်ဝဲဒၣ် COVID-19 ဘျီဒုန့ၣ် အဒိပှၤမ့ၢ်ဘၣ်တဂၤန့ၣ် သုလဲၤတၢ်မၤသ့ဘၣ် အဒိဒ်သိးအပူၤကွံာ်ခံနွံဧါ ယဆိးက့ယၤ ယဆိးက့လီၤလၢ flu လီၤမး ယသ့ၣ်ညါလီၤနာ်က့ နဘ့ၣ်ကိၣ်သ့ၣ်မတၤသ့အီၤဒုန့ၣ် အကဲ COVID-19 အ symptom မးနီၤ ပှၤမၢယလဲၤမၤကွၢ် ယလဲၤမၤကွၢ်ခါန့ၣ် ယဝၤလၢတၢ်မၤတသ့ဘၣ် အဝဲဘၣ်အိၣ်လၢဟံၣ်လီၤမးနီၤ အတၢ်မၤလီၤတဲာ်အီၤလၢနဘၣ်အိၣ်လၢဟံၣ် တုၤဝဲဒၣ်လၢန 14 သီ နမၤ test ဝံၤ 14 သီမးန့ၣ် နဟဲက့ၤတၢ်မၤသ့ ဒီးအိၣ်ဟံၣ်ဖဲန့ၣ်ခါန့ၣ် လၢတၢ်မၤလီၤန့ၣ် အဟ့ၣ်အီၤစ့တစဲးတမှဲးစ့ ဘၣ်ယၤဟ့ၣ်အီၤဒ်သိးအနၣ်ရံၣ် 40 အဂီၢ်မးနီၤ နာ်က့အဝဲ ယတတီထီၣ်ဝဲဒၣ် unemployment benefit တခါန့ၣ်ဘၣ်. နကဘၣ် apply ဒ်လဲၣ်အီၤဒ်န့ၣ် unemployment benefit န့ၣ် အိၣ်ဝဲဒၣ် state ကိးဘ့ၣ်ဒဲးလီၤနီၤ. State ကိးဘ့ၣ်ဒဲးလီၤ. နာ်က့ state တဘ့ၣ်တဘ့ၣ်န့ၣ် တဒ်သိးဘၣ်အဃိသတးန့ၣ် သုကဘၣ်လဲၤဝဲဒၣ်လၢသု state အ website နီၤ. ဒီးအညီကတၢၢ်န့ၣ် သုအဒိမးနီၤ. အဒိသုမ့ၢ်အိၣ်လၢအဝဲန့ၣ် Nebraska ယၤနီၤ. Nebraska န့ၣ် သုကွဲးလီၤဝဲဒၣ် unemployment benefit in Nebraska state ယၤ. ဒီးဘၣ်သ့ၣ်သ့ၣ် website သ့ၣ် ညီနုၢ်န့ၣ် website သ့ၣ်ကဟဲဖျါထီၣ်လီၤဝဲ သုဆီၣ်လီၤ အဝဲမၤဝဲဒၣ်လၢ online လီၤမးနီၤ. အဃိသတးန့ၣ် ကမ့ၢ်တၢ်ကီတၢ်ခဲတစဲးမးနီၤ. မၤလၢ online လီၤ. သုမ့ၢ်အိၣ်လၢ Milwaukee န့ၣ် အကဲ state ယၤ ယၤန့ၣ်က့ knowledge တဂ့ၤအါလၢၤဘၣ်. မ့ၢ်ကဲ state အီၤဒ်န့ၣ် နဆီၣ်လီၤမး unemployment benefit Milwaukee ယၤန့ၣ်သ့ၣ်အီၤဒ်န့ၣ် အဝဲဟဲဖျါထီၣ်လီၤနီၤ. ဟဲဖျါထီၣ်န့ၣ် နဘၣ်ဖံးလီၤ form သ့ၣ်မတၤသ့ၣ်လၢ online လဲၣ်လဲၣ်လီၤမးနီၤ. ကမၤလၢ website အိၣ်လဲၣ်လဲၣ်လီၤမးနီၤ. အဃိသတးန့ၣ် ကဲဝဲဒၣ်တၢ်တဒူၣ်န့ၣ် okay. အဃိသတးန့ၣ် တၢ်ဂ့ၢ်တၢ်ကျိၤရှဲအံၤန့ၣ် ဘၣ်ဃးဝဲဒၣ်လၢ The Hero Act နီၤ. The Hero Act န့ၣ် အဝဲန့ၣ် bill ခံခါတခါ ဒီးပာ်ဃုာ်စ့န့ၣ် ဃ့ထီၣ်ဝဲ 3 trillion နီၤ. ဒီးလၢစ့ဃ့ထီၣ်ဝဲအကျါန့ၣ် မၤစၢၤဝဲဒၣ်တၢ်တဘျုးခါအကျါန့ၣ် ပာ်ဃုာ်စ့ၢ်ကီး ကဟ့ၣ်လီၤဝဲဒၣ် check ခံဘျီတဘျီ ဒီး check ခံဘျီတဘျီန့ၣ်နီၤ တဂၤန့ၣ် တမၢခံဖီကိးဂၤဒဲး ဖိသၣ်ဂ့ၤသးပှၢ်ဂ့ၤနီၤ. ဒီးအဂၤတမံၤန့ၣ် ခီနီၤ တဝံၤဒံးဘၣ် ကဲဝဲဒၣ် The Hero Bill န့ၣ်နီၤ အ pass နီၤ တနံၤညါအံၤန့ၣ် အ pass နီၤ အ pass စံးတၢ်န့ၣ် အဖျိ နာ်က့အဖျိဝံၤန့ၣ် တမ့ၢ်လၢဝံၤလံဘၣ်နီၤ အိၣ်တ့ၢ်ဒံးတဘျုးပတီၢ်ဒံးနီၤ. နာ်က့ တနံၤညါအံၤ ပှၤ vote န့ၣ်နီၤ မတၤမတၤတဖၣ်န့ၣ် ဟ့ၣ်တၢ်ဖးဒီး မတၤမတၤတဖၣ်တဟ့ၣ်တၢ်ဖးဘၣ်လဲၣ်န့ၣ်နီၤ တဟ့ၣ်တၢ်ဖးန့ၣ် တတူၢ်လိာ်ဘၣ်လဲၣ်န့ၣ် ယကတဲပျးသုဘၣ်မနုၤဃိလဲၣ် ကဲလၢဆူညါဆူညါ သုမ့ၢ်ကဃုထၢ သုမ့ၢ်ကဟ့ၣ်တၢ်ဖးလၢပှၤတဂၤတဂၤန့ၣ် သုကဘၣ်ကွၢ် political party ပှၤဖဲလဲၣ်တဂၤန့ၣ် မၤစၢၤဝဲဒၣ် ပှၤထံဖိကီၢ်ဖိအါလဲၣ် ပှၤဖဲလဲၣ်တဂၤန့ၣ် တမၤစၢၤဘၣ်လဲၣ်န့ၣ် သုဘၣ်ကွၢ်မးနီၤ. အဃိသတးန့ၣ် သုဃုထၢထီၣ်ပှၤဖိ okay နီၤ Democratic နီၤ ပှၤလၢအကဲ Democratic န့ၣ် 207 ဂၤန့ၣ် တဲဝဲဒၣ် yes နီၤ yea မးနီၤ အဝဲကွဲးဝဲဒၣ်လၢဖဲန့ၣ်အီၤဒ် နာ်က့အခီပညီစံးန့ၣ် yes စံးန့ၣ် ဆီၣ်ထွဲဝဲအတူၢ်လိာ်ဝဲနီၤ Democratic န့ၣ် 207 ဂၤနီၤ ဒီး Democratic 14 ဂၤလီၤန့ၣ် တဲဝဲဒၣ် no မးနီၤ တတူၢ်လိာ်ဝဲဒၣ် bill တခါအံၤဘၣ် vote ဝဲဒၣ် ဟ့ၣ်ဝဲဒၣ်တၢ်ဖးလၢ no ဒီး Republican န့ၣ် Republican န့ၣ် အတူၢ်လိာ်န့ၣ် အိၣ်တဂၤလီၤနီၤ အဝဲသ့ၣ်တဘၣ်သးဝဲဒၣ် bill တခါအံၤဘၣ် အဝဲသ့ၣ်တဲဝဲဒၣ်လၢ အဝဲန့ၣ် နမ့ၢ်ဟ့ၣ်ပှၤဒူၣ်န့ၣ် စ့အါထီၣ်န့ၣ်ဒီး တအဲၣ်ဒိးက့ၤမၤလၢၤတၢ်ဘၣ်ဖုးဧါ အဝဲသ့ၣ်တဲဝဲဒ်န့ၣ်ဒီး အဝဲသ့ၣ်တဲဝဲဒၣ်လၢ ပခဲအံၤန့ၣ် ပဆီၣ်ထွဲဝဲဒၣ်လၢ မုၢ်ကျိၤဝဲၤကွာ်ကအီၣ်ထီၣ်က့ၤနီၤ ပတအဲၣ်ဒိးဟ့ၣ်ဝဲဒၣ်စ့ဘၣ် ဒ်သိး အဝဲသ့ၣ်အဲၣ်ဒိးဝဲဒၣ်လၢပှၤက့ၤမၤက့ၤတၢ်မးနီၤ နက့က့ၤမၤတၢ် နမ့ၢ်တအိၣ်ဆူၣ်အိၣ်ချ့ နက့ၤမၤတၢ်သ့ဧါ ဒီးပှၤဃါဃၢၤမ့ၢ်တအိၣ်ဆူၣ်အိၣ်ချ့ နလဲၤမၤတၢ်လၢအကျါဘူၣ်ဧါ အဃိသတးန့ၣ်နီၤ အဃိသတးန့ၣ် အဝဲန့ၣ် ခိၣ်နူာ်တမၤတၢ်အါဘၣ် Republican ဘၣ်န့ၣ် ဒီး Republican ဘၣ်န့ၣ် အတူၢ်လိာ်ဝဲဒၣ်အိၣ်တဂၤလီၤ ဒီးအ vote ဝဲဒၣ် no န့ၣ် အိၣ်ဝဲဒၣ် 182 ဂၤနီၤ အဃိသတးန့ၣ် လီၤဂာ်လၢ Republican ခဲလၢာ်ဃၣ်ဃၣ်န့ၣ် တဘၣ်သးဝဲဒၣ်လၢ ကဟ့ၣ်လီၤ check ခံဘျီတဘျီဘၣ်မးနီၤ ဒီးပှၤလၢအဟ့ၣ်ဝဲဒၣ်တၢ်ဖးလၢ yes န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 208 ဂၤနီၤ ဒီးပှၤလၢအဟ့ၣ်ဝဲဒၣ် no န့ၣ် အိၣ်ဝဲဒၣ် 199 ဂၤ ဒီးပှၤလၢတဟ့ၣ်တၢ်ဖးန့ၣ် အိၣ်ဝဲဒၣ် 23 ဂၤမးနီၤ နာ်က့ ပှၤလၢအဟ့ၣ်တၢ်ဖးလၢ yes န့ၣ် 208 ဂၤန့ၣ် အါဒိၣ်န့ၢ်ဒံး 199 ဂၤအဃိသတးန့ၣ် bill တခါအံၤန့ၣ် pass နီၤ အဝဲန့ၣ် Hero Bill တခါန့ၣ် pass စံးတၢ်န့ၣ် ကလဲၤဝဲဒၣ်ဆူညါတပတီၢ်ဒီး ကလဲၤဝဲဒၣ်ဆူညါတပတီၢ်ဒီး ယသ့ၣ်ညါသုကသံကွၢ်ယၤ ပကန့ၢ်ဘၣ်စ့ဆံးအါလဲၣ် ပကန့ၢ်ဘၣ်စ့ဆံးယံာ်လဲၣ်မ့ၢ်ဧါ အဃိသတးန့ၣ် ယကတဲပျးသုနီၤ ခဲအံၤန့ၣ် တနံၤညါအံၤန့ၣ် လါထီၣ်ပှဲၤသီလဲၣ် 15 သီမ့ၢ်ဧါ ဒီး တၢတပတီၢ်န့ၣ် pass လံမးနီၤ နာ်က့သ့ၣ် ခဲအံၤန့ၣ် ခဲကတနွံန့ၣ်နီၤ အဝဲသ့ၣ်တမၤတၢ်ဘၣ် တၢ်မၤတအိၣ်ဘၣ်မးနီၤ တမၤတၢ်ဘၣ် session တအိၣ်ဘၣ်နီၤ ကဟဲက့ၤကဒါက့ၤဝဲ စံးတၢ်န့ၣ်တမ့ၢ်လၢအတမၤနီတမံၤဘၣ်မ့ၢ်, အဝဲသ့ၣ်ဘၣ်က့ၤကတဲာ်ကတီၤတၢ်ဘၣ်ဃးလၢဘဲကခါအဃၣ်ဃၢၤအိၣ်ဒံးမ့ၢ်နီၤ, နာ်က့ကဟဲက့ၤအိၣ်ဖှိၣ်က့ၤဝဲအသီတဘျီမ့ၢ်နီၤ. The House will be in session န့ၣ် ကဟဲက့ၤအိၣ်ဖှိၣ်က့ၤအသီတဘျီန့ၣ်လၢ Wednesday နီၤ, မုၢ်သၢနံၤနီၤ, မ့ၤ 27 သီ ဒီး 28 သီနီၤ. ဒီးခဲခဲအံၤန့ၣ် resolution bill မ့ၢ် pass နာ်က့တဘျီညါအံၤန့ၣ် အဝဲသ့ၣ်ကလဲၤဒ်လၢ Washington ဒ်လၢကလဲၤ တဘျီညါအံၤဒ်န့ၣ် ကလဲၤဒ်လၢ Washington လၢကလဲၤမၤသကိးဒ်တၢ်မဲသကိးမဲမ့ၢ်နီၤ. အဃိသတးန့ၣ် Wednesday လါမ့ၤ 27 သီနီၤ, ဒီး 28 သီအဃိသတးန့ၣ် အဝဲသ့ၣ်ကလဲၤကဒါက့ၤအသီတဘျီ, ဒီးဖဲန့ၣ်န့ၣ် ကမၤမနုၤလဲၣ်နီၤ, ကတၢၣ်ပီၣ်သကိးဘၣ်ဃးဝဲဒၣ်လၢ COVID-19 အဂ့ၢ် ဒီးအဝဲန့ၣ် The Hero Act Bill တခါအံၤနီၤ, ကစဲးတၢၣ်ပီၣ်ကဒါက့ၤဝဲ ဘျီဒ်န့ၣ် ကဟ့ၣ်ကဒီးတၢ်ဖးဖဲန့ၣ် နာ်က့အဝဲသ့ၣ်တၢၣ်ပီၣ်ဝဲနီၤ, တၢၣ်ပီၣ်ဝဲဘျီဒ်န့ၣ် ညီနုၢ်န့ၣ် ခံခီလၢာ်န့ၣ်ထံၣ်ဧါ, မ့ၢ်ကပှၤဟ့ၣ်တၢ်ဖးန့ၣ်နီၤ, Republican တပၤန့ၣ် တဘၣ်သးဘၣ်, ဘၣ်သးအိၣ်တဂၤလီၤမ့ၢ်ဧါ, Democrat တပၤန့ၣ် အဘၣ်သးကိးဂၤဒဲး, ဘၣ်သးဝဲဒၣ် ကိးဂၤဒဲးခါခါ တဘၣ်သးန့ၣ်အိၣ် 14 ဂၤလၢမ့ၢ်ဧါ. အဃိသတးန့ၣ် နကွၢ်လၢပှၤခံဖုန့ၣ် လီၤဖးတဲာ်တဲာ်လီၤန့ၣ်ထံၣ်န့ၣ် တၢ်ထံၣ်န့ၣ်အိၣ်ဝဲဒၣ်ခံက့အဃိသတးန့ၣ် အဝဲသ့ၣ်ကဘၣ်ထီၣ်ဖှိၣ်ခိၣ်ဒီးကဘၣ်တၢၣ်ပီၣ်ဝဲဒီးကဘၣ်ညံၣ်လိာ်သးန့ၣ် ကတံာ်တာ်ဒ်နီၤ. အဃိသတးန့ၣ် နာ်က့ 27 သီ 28 သီန့ၣ် ကမၤဝဲဒီးကဟ့ၣ်ဝဲဒၣ်တၢ်ဖးဖဲန့ၣ် အဃိသတးန့ၣ် ဘၣ်ဘှီဘၣ်ဝဲသ့ၣ်မ့ၢ်ဂ့ၤ, တၢ်မနုၤမနုၤတဖၣ်မ့ၢ်ဂ့ၤမ့ၢ်နီၤ. အဃိသတးန့ၣ် သုကဘၣ်အိၣ်ခိးဝဲဒၣ်တုၤလၢ လါမ့ၤ 27 သီ 28 သီန့ၣ် သုကနၢ်ဟူဘၣ်က့ၤတၢ်ကစီၣ်အသီတဘျီလၢ bill တခါအံၤန့ၣ် ဆဲးလဲၤဆူညါလံဧါ ဒီး ဖဲန့ၣ်ကခးတယာ်ဝဲမး ကဟ့ၣ်လီၤက့ၤဆံးယံာ်ဆံးယံာ်လဲၣ်နီၤ. နာ်က့ခဲခဲအံၤဒ်န့ၣ် အိၣ်ဒ်လီၤလၢအပတီၢ်လၢ bill တခါအံၤန့ၣ် ဖျိဝဲဒၣ်တၢတပတီၢ်ဒ်လီၤနီၤ. အဃိသတးန့ၣ် သုကဘၣ်အိၣ်ခိးဒ် ဆူညါတနွံလၢသုကဒိးန့ၢ်ဘၣ်တၢ်ကစီၣ်ခံဝီတဝီလၢ မ့ၢ်ပကဒိးန့ၢ်ဘၣ်စ့ဆံးယံာ်လဲၣ်, bill တခါအံၤဆဲးလဲၤဆူညါလံဧါ ပကဒိးန့ၢ်ဘၣ်စ့ဆံးလဲၣ်မ့ၢ်နီၤ. နာ်က့တၢ်ကစီၣ်ဂ့ၤတမံၤအီၤဒ်န့ၣ် အဝဲပှၤဆီၣ်ထွဲအီၤဒ်န့ၣ် ဖျိမ့ၢ်နီၤ, ပှၤဆီၣ်ထွဲအီၤဒ်န့ၣ်အါ, ဒီးအစှၤကတၢၢ်အီၤဒ်န့ၣ် အဝဲသ့ၣ်တီထီၣ်လၢ Congress ပူၤလံမ့ၢ်နီၤ. အဃိသတးန့ၣ် တၢ်ဘျုးလီၤနီၤ. အဃိသတးန့ၣ် တၢ်ကစီၣ်ဂ့ၤတမံၤ, okay, ခဲအံၤန့ၣ် ဘၣ်ဃးဝဲဒၣ်တၢ်ကစီၣ်ရ့ဒိၣ်ခံခါအံၤလီၤနီၤ. အဃိသတးန့ၣ် ယက update သုဘၣ်ဃးလၢ COVID-19 အဂ့ၢ်တစဲးဖိမ့ၢ်ဝံၤအီၤဒ်န့ၣ် ယကတဲသုနၤလၢအဂ့ၤလီၤနီၤ. ဘၣ်မနုၤဃိလၢပတဲမ့ၢ်ယံာ်ဝဲဒ်န့ၣ် အဝဲန့ၣ်တၢ်ကစီၣ်ဆၢန့ၣ် လဲၤမ့ၢ်ထီတလၢဝဲ တၢ်တခါအံၤန့ၣ် okay, တနံၤညါအံၤန့ၣ်နီၤ လၢအဝဲန့ၣ် အမဲရကၤပူၤန့ၣ် case နီၤ COVID-19 case န့ၣ် အိၣ်ဝဲဒၣ် 1.4 million နီၤ, 1.4 million ဘျီဒ်န့ၣ် တၢ်သံနီၤ ပှၤသံအီၤဒ်န့ၣ် အိၣ်ဝဲဒၣ် 607,385 ဂၤမ့ၢ်နီၤ. အဃိသတးန့ၣ် အိၣ်ဒံးဝဲဒၣ်ဖးအါညါမ့ၢ်နီၤ, အိၣ်ဒံးဝဲဒၣ်ဖးအါညါဒီး တၢ်လီၢ်တနီၤနီၤန့ၣ် တၢ်လီၢ်တနီၤနီၤန့ၣ် ပှၤလၢအဒိးန့ၢ်ဘၣ်အိၣ်ဒီဒူၣ်နီၤ, ခဲအံၤန့ၣ်နီၤ, ခဲအံၤန့ၣ် Chicago နီၤ, Chicago န့ၣ် ပှၤဘၣ်ဒီဒူၣ်, Michigan န့ၣ် ပှၤဘၣ်ဒီဒူၣ်, ဘျီန့ၣ် လၢ New Jersey သ့ၣ် New York သ့ၣ် နာ်က့ case အိၣ်တ့ၢ်ဒီဒူၣ်ဒ် Maryland သ့ၣ်, ဘျီမ့မ့ၢ်လၢလၢခီတပၤအီၤဒ်န့ၣ်နီၤ, Miami နီၤ, Miami န့ၣ် ပှၤဘၣ်အါက့ၤ ဒီးလၢ မ့ၢ်ကွၢ်လၢအဝဲန့ၣ် မုၢ်နုာ်တပၤအီၤဒ်န့ၣ် ကဲဝဲဒၣ် California သ့ၣ် ပှၤဘၣ်အိၣ်ဒီဒူၣ်ဒံးမ့ၢ်နီၤ. အဃိသတးန့ၣ် လၢအမဲရကၤပူၤန့ၣ် case အိၣ်တ့ၢ်ဒီဒူၣ်ဒံးမ့ၢ်နီၤ. ဒီးမ့မ့ၢ်လၢဟီၣ်ခိၣ်ဒီဘ့ၣ်အီၤဒ်န့ၣ် case ခဲလၢာ်ခဲဆ့န့ၣ် အိၣ်ဝဲဒၣ် လွံၢ်ဖီယဲၢ်ကကွဲၢ်နီၤ. ဘျီဒ်န့ၣ် ပှၤသံလၢအဝဲန့ၣ် COVID-19 တခါအဃိန့ၣ် လၢဟီၣ်ခိၣ်ဒီဘ့ၣ်န့ၣ် အိၣ်ဝဲဒၣ် သၢကလီၤ လီၤပံာ်ခဲကဲဘၣ်လဲၣ်, 36,720 မ့ၢ်နီၤ, 36,720 ဒီး ပှၤထံကီၢ်လၢအဘၣ်အါကတၢၢ်န့ၣ် အမဲရကၤမ့ၢ်နီၤ, ဒီးခဲအံၤန့ၣ်လၢ Europe န့ၣ် အိၣ်ဒီဒူၣ်ဒံး, ဒီး Russia သ့ၣ်နာ်က့ အဝဲန့ၣ်အနီၣ်ဂံၢ်အါစ့ၢ်ကီးလီၤနီၤ. မ့မ့ၢ်လၢအဝဲန့ၣ် ကီၢ်ပယီၤသ့ၣ် Australia သ့ၣ် ဒီးအဝဲန့ၣ် Africa သ့ၣ်န့ၣ် ပှၤဘၣ်နီၣ်ဂံၢ်အိၣ်စှၤလီၤနီၤ. ဒီးမ့မ့ၢ်လၢ ကလံၤထံးအမဲရကၤတပၤအီၤဒ်န့ၣ် Brazil, Peru သ့ၣ်န့ၣ် အဘၣ်ဝဲဒၣ်နီၣ်ဂံၢ်ဒီဒူၣ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ် update ဘၣ်ဃးဒီးနီၣ်ဂံၢ်. အဃိသတးန့ၣ် နၤလၢအဂ့ၤကိးဂၤဒဲးလီၤနီၤ. ယကက့ၤ share ဂ့ၤ video တခါအံၤလၢ Facebook page ပူၤအီၤဒ်န့ၣ် ဝံသးစူၤ share ကဒါက့ၤမ့ၢ်နီၤ. ဘၣ်မနုၤဃိလဲၣ် ပှၤတနီၤနီၤဟဲနုာ်ဝဲဒၣ်လၢ YouTube တဘၣ်ဘၣ်အဃိသတးန့ၣ် သုမ့ၢ် share ကဒါက့ၤန့ၣ် အဝဲသ့ၣ်ကထံၣ်ဝဲမ့ၢ်နီၤ. ဒီးယကဘၣ်ပတုာ်ဝဲဒၣ် live chat လဲၣ်မး, တ live တခါအံၤ တလဲၤမးန့ၣ် အတဖျါထီၣ်ဘၣ်, နၤလၢအဂ့ၤနီၤ, ခီ, ဝံၤ အတပျးလီၤဝဲဒၣ်လၢယဘၣ်, တသ့လဲၣ်, OK, ယ struggle ဖဲအံၤတစဲးနီၤ, ဝံၤလံဧါ. ယကဘၣ်ပံးကန့ၣ်လီၤ.